ကးဒီးတ့အီၣ်အဝဲဒၣ် ice cream ဒ်သိးလီၤန့ၣ် တၢ်ဖိတၢ်လံၤတခါ, ခီချံ အဝဲန့ၣ် သံမုၢ်ပှီၤဖိ, အဝဲအံၤမနုၤလၢမးယတသ့ၣ်ညါဘၣ် ယခါဝံတခါ, အဝံတခါအါမးန့ၣ် အဝဲသ့ၣ် ဒီးဘၣ်ဒီးတၢ်ဝံတခါ, ဘၣ်ဒီးတၢ်ဝံတခါ ယဲယကိးတဘၣ်လီၤ. တၢ်သ့ၣ်တဖၣ်န့ၣ် ထဲတၢ်အိၣ်လၢအဝံအဆၢလီၤ တမ့ၢ်, တၢ်ဝံတခါအံၤ, အဝဲအံၤအလီခီန့ၣ် တ့ဝဲဒီးတမ့ၢ် အဝဲအံၤ တၢ်သ့စကဲ တၢ်သးအဂီၤလီခီမးအံၤ, ခီန့ၣ်ပာ်ဖျါထီၣ်ဝဲဒၣ်ပှၤလၢတ့တၢ်တဂၤန့ၣ် ပာ်ဖျါထီၣ်တၢ်အဲၣ်တၢ်ကွံတၢ်သူၣ်အိၣ်သးဆူပှၤလၢကအီၣ်ဝဲတဂၤအိၣ်ဆူပူၤမး အဝဲခီအိၣ်ထဲခီတခါန့ၣ် ဒီပုၢ်ဝဲၢ်သ့ၣ်, အါမ့ၢ်အီၣ်မးတခါ, ခံခါ, သၢခါ, လွံၢ်ခါ, ယဲၢ်ခါ, ဃုခါ, နွံခါ, ဃိးခါ, အိၣ်ယၤတၢ်ဝဲန့ၣ် ဒီပုၢ်ဝဲၢ်သ့ၣ်, တၢ်ဝဲလံ တ့န့ၣ်မတၤဒုး သ့ၣ်ညါတဘၣ် တၢ်ဝဲတၢ်တဲဒုးတဘၣ်ဘၣ်ပှၤလၢ တ့ဝဲဝံၤဒီး ကဟ့ၣ်အီၣ်မတၤလၢမ့ၢ်တ့အီၣ်မး, မ့ၢ်ဘၣ်မုၢ်ကနီၤဘၣ်ဒီပုၢ်ဝဲၢ်သ့ၣ် ပှၤတ့တၢ်ဖိန့ၣ် မုၢ်ကွၢ်လံ ကဲ ဒီပုၢ်ဝဲၢ်သ့ၣ် တုၤအီၣ်ဘၣ်လီၤ ပကဲလီၤ, တ့ဝံၤလံ ဒီပုၢ်ဝဲၢ်သ့ၣ်, လၢတၢ်အီၣ်လၢယကညီသ့မုၢ်ကတ့ဝံၤလံ လၢတ့လၢလီခီတဘ့ၣ်အံၤအပူၤန့ၣ်, အဝဲဒၣ်ပာ်ဖျါထီၣ်တၢ်အဲၣ်တၢ်သူၣ်အိၣ်သးအိၣ်ပှၤလၢတ့န့ၢ်ဝဲတဂၤ တ့န့ၢ်မတၤလၢတသ့ၣ်ညါဘၣ်မး, အဝဲအံၤ ကဲဝဲပှၤလၢ အကညီန့ၣ် ပှၤ ice cream တၢ်ကညီလီၤ. ဒီးကျီၢ်မိၢ်ဒီးဒုးအနုၢ်ထံလၢအံၤမး ထီချံလၢအံၤ, လီၤဂာ်လၢသုးမုၢ်ပှီၤဖိလၢအံၤ ဒီဒူၣ်အံၤမ့ၢ်လၢအံၤ မ့ၢ်မးတသ့ၣ်ညါဘၣ်ယဲလၢအံၤ လၢအံၤပဲချံ, ယဘၣ်ဘၣ်ယဲ လၢပီၢ်မီၢ်န့ၣ်, တၢ်တ့ဝဲလံ ဒီပုၢ်ဝဲၢ်သ့ၣ်, တခွးယဲၢ်ဘးလၢညါယတဲတဘျီ တခွးယဲၢ်ဘးဒ်သ့န့ၣ်ဘၣ် ဒီပုၢ်ဝဲၢ်သ့ၣ် အပှ့ၤဒိၣ်မးလံ, အမ့ၢ်အါကျုာ်အါမ့ၢ်အမးထဲအပှ့ၤဒိၣ်ကလံၤထီလီၤန့ၣ် အဒီပုၢ်ဝဲၢ်လံ, အမ့ၢ်အမ့ၢ်မး, ဝါ နအိၣ်ဒီးသးဆံးထံၣ်ဒီးတခါဒီးလံ ဒီပုၢ်ဝဲၢ်သ့ၣ်လံ, ဂီၤကွံ ပှၤလၢဘၣ်သးအီၣ်န့ၣ် comment လၢဖျါဖျါ ဒီပုၢ်ဝဲၢ်သ့ၣ်, ယကဒ့ဆါ, တမ့ၢ်ပှ့ၤအီၤန့ၣ် ယဒ့ဆါကဲလီၤအံၤ, ကဲ ယကခွဲးပၠးသ့ဒီပုၢ်ဝဲၢ်ပှၢ်ဝဲလၢအံၤ, ကဲလၢသိး, လၢဖးပှၢ်ယံၤ, ဝဲသ့ၣ် ဝံၣ်မးဝံၣ်မး, အမ့ၢ်ကလူးအါမးဝဲ အဝံၣ်မး ဒီးနမူကွံ အီၣ်ဒံးဘၣ်နီတထံၣ်ဘၣ်န့ၣ် ဒီးကွၢ်န့ၣ်, ဝံၣ်မး ဒီးဝဲ, အမး, အပူၤဝဲကၠီၣ်လၢ, ဝါအံၤ ဒီပုၢ်ဝဲၢ်သ့ၣ်, အမ့ၢ်အါမးဒီပုၢ်ဝဲၢ်သ့ၣ်, အဝဲအံၤ ဝံၤဒီးတၢ်ချံ ဝံၤအံၤ ဝံၤအံၤ, တၢ်ဖးအံၤ တၢ်ဖးအံၤ, ကိးတဘၣ်ဘၣ်ယဲ ကဲ ဒီပုၢ်ဝဲၢ်သ့ၣ်, အီၣ်ကွၢ်လီၤ အီၣ်ကၢ်ကွၢ်တကဲး, ယတၢ်မၤသးဒ်လဲၣ်. ဝံသပှၢ်လီၤ ဒီပုၢ်ဝဲၢ်သ့ၣ် နမူကွံဝဲ ကဲ ပကီၢ်လီၤဒီပုၢ်ဝဲၢ်သ့ၣ်, မ်ပှၤလၢကွၢ်ပ video ကိးဂၤဒဲး ယွၤဆိၣ်ဂ့ၤဆိၣ်ချ့မးန့ၣ် အကဲပူၤတပူၤတၢ်, လၢတၢ်ကီတၢ်ခဲ, အဝဲမ့ၢ်ပတၢ်ဆိၣ်ဂ့ၤလၢခံန့ၣ်လီၤ, bye bye.